ဂီၤနံၤဟါနၤလၢအဂ့ၤနီၤ ဒီပုၢ်ဒီဝဲၢ်တံၤဖိသကိးဖိကိးဂၤနီၤ, တနံၤအံၤနီၤ ယအိၣ်ဝဲဒီးတၢ်ကစီၣ်ဖိခံယုၢ်နီၤ, အဲၣ်ဒိးဟဲတဲဒုးသ့ၣ်ညါဒီးပာ်ဖျါထီၣ်က့ၤသုလၢ တၢ်ကစီၣ်ဖိခံယုၢ်နီၤ. ယတၢ်ကစီၣ်ဖိတတၢတယုၢ်န့ၣ်မ့ၢ်ဝဲဒၣ်နီၤ KNU နီၤ ကညီဒီကလုာ်စၢဖှိၣ်ရၢနီၤ သုးက့လွံၢ် အပှၤ KNLA ဒီး PDF သုးပာ်ဖှိၣ်ဖိသ့ၣ်တဖၣ်နီၤ တၢ်ခိးခးဝဲဒၣ်ပယီၤလၢကျဲဘၢၣ်ကၠီၤလၢပယီၤသုး ဟဲထီၣ်မၤတၢ်ထီၣ်ဒုးတဖၣ်နီၤ, ခိးဝဲဒီး ပ့းတံၢ်ဝဲဒီးခိးခးလၢကျိန့ၣ် တၢ်သံဒီး တၢ်ဘၣ်ဒိဘၣ်ထံးအါအါဂီၢ်ဂီၢ်တကးဒံးဘၣ်မဲာ်ညါ ဖီၣ်ဝဲန့ၢ် ဖီၣ်ဝဲဒၣ်ပယီၤသုးန့ၢ် အိၣ်ဝဲအါမးအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. ပသ့ၣ်ညါဝဲဒၣ်လၢနီၤ လီၤဆီဒၣ်တၢ်သုးရ့ၣ် 12 ဒီး 27 တီခိၣ်ရိၣ်မဲဝဲဒၣ်န့ၣ်လီၤနီၤ. ဒီးခံယုၢ်တယုၢ်တခီန့ၣ်မ့ၢ်ဝဲနီၤ ဖဲနီၤ ကညီနံၣ်ထီၣ်သီမုၢ်နံၤဆၢကတီၢ်နီၤ တၢ်လီၢ်လၢမ့ၢ်ဝဲနီၤ မၠၣ်ဝတံၤနီၤ မုၢ်ထီၣ်ကလံၤထံးတကပၤနီၤ ပသ့ၣ်ညါဘၣ်လၢ KNLA ဒီး ပယီၤသုးမီၤစိရိၤအဘၢၣ်စၢၤ တၢ်ဒိးဆူၣ်ဝဲဒၣ်ဒိၣ်မးလီၤအဂ့ၢ်န့ၣ်လီၤနီၤ. ကဲ ဒီပုၢ်ဒီဝဲၢ် ယကလဲၤက့ၤနသုလၢတၢ်ကစီၣ်ဖိခံယုၢ်န့ၣ်လီၤနီၤ. ကဲ လီၤလီၤဆဲးဒုး ပကလဲၤဆူတတၢတယုၢ်နီၤ. တတၢတယုၢ်န့ၣ်စံးဝဲနီၤ ပသ့ၣ်ညါဘၣ်လၢနီၤ KNU နီၤ ကညီဒီကလုာ်စၢဖှိၣ်ကရၢသုးက့လွံၢ် အတၢ်ပၢနီၤ အပူၤကွံာ်စးသီတီၢ်ပူၤ ပူၤကွံာ်န့ၣ်ဝဲဒၣ် သုးရ့ၣ် 12 ဒီး သုးရ့ၣ် 27 ခိးခးဝဲပယီၤသုးမီၤစိရိၤဖဲသုးက့လွံၢ်ဟီၣ်ကဝီၤ ပယီၤသုးမီၤစိရိၤအသုးရ့ၣ်တဘ့ၣ် ဒီတဘ့ၣ်လီၤတူာ်ကွံာ်ဝဲန့ၣ် သ့ၣ်ညါဘၣ်အီၤန့ၣ်လီၤနီၤ. ဒီးတကးဒံးဘၣ်နီၤ ခီဖျိလၢတၢ်ပ့းတံၢ်ဒီးခိးခးဖှိၣ်အဝဲသ့ၣ်အဃိန့ၣ်နီၤ သံဒီးဘၣ်ဒိအါမးတကးဒံးဘၣ်မဲာ်ညါ ဘၣ်တၢ်ဖီၣ်သမူဒံးအီၤန့ၢ်အါမးအဂ့ၢ်န့ၣ် ပသ့ၣ်ညါဘၣ်စ့ၢ်ကီးလၢနီၤ ပှၤဘၣ်မူဘၣ်ဒါလၢတၢ်မဲာ်ညါဖိတဂၤစံးဝဲဒၣ်န့ၣ်လီၤနီၤ. ခီဖျိလၢပှၤသ့ၣ်တဖၣ်အံၤနီၤ ဟဲမၤဝဲဒၣ်တၢ်ထီၣ်ဒုးအဃိန့ၣ်နီၤ ပသ့ၣ်ညါဘၣ်လၢ KNLA ဒီးသုးပာ်ဖှိၣ် PDF ဖိသ့ၣ်တဖၣ် ပ့းဝဲသ့ၣ် ဒီးခိးခးတံၢ်ဝဲသ့ၣ်လၢကျဲအဃိနီၤ အသုးကျိၤဒီတဘိဘၣ်ဟးဂီၤကွံာ် တကးဒံးဘၣ်မဲာ်ညါ တၢ်ဖီၣ်န့ၢ်ကွံာ်ဝဲ ဒီးအတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ဒီးတၢ်ဖီၣ်န့ၢ်ဝဲအါမးအဂ့ၢ်န့ၣ် ပသ့ၣ်ညါဘၣ်အီၤလၢ KNLA ပှၤဘၣ်မူဘၣ်ဒါလၢတၢ်မဲာ်ညါဖိတဂၤစံးဝဲဒၣ်န့ၣ်လီၤနီၤ. ကဲ ပကလဲၤဒီးဆူ တၢ်ကစီၣ်ဖိခံယုၢ်တယုၢ်နီၤ. ဒီးတၢ်ကစီၣ်ဖိခံယုၢ်တယုၢ်ခီစံးဝဲနီၤ ပသ့ၣ်ညါဘၣ်အီၤလၢနီၤ ဖဲနီၤ ကညီနီၤ နံၣ်ထီၣ်သီအမုၢ်နံၤနီၤ လီၤဆီဒၣ်တၢ်လၢနီၤ မၠၣ်ဝတံၤနီၤ အမုၢ်ထီၣ် ဖလူဖိတၢ်လီၢ်နီၤ လၢ KNLA ဒီးသုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒိးဆူၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤနီၤ. ကညီကီၢ်စဲၣ်ဒီးရၤမတံနီၤ မုၢ်ထီၣ်ကလံၤထံးနီၤ ဖလူသဝီတၢ်လီၢ် အခိၣ်ထံးနီၤ ပသ့ၣ်ညါဘၣ်လၢအပူၤကွံာ်မဟါတနံၤဖဲနီၤ December ထီၣ်ဝဲဒၣ် 19 သီနံၤနီၤ ကညီနံၣ်ထီၣ်သီမုၢ်နံၤ မုၢ်ဂီၤခီ 6 နၣ်ရံၣ်ဆၢကတီၢ်ဒီး တုၤလီၤလၢ မုၢ်ဘၣ်ဒီး တုၤလီၤဝဲဆူမုၢ်ဃ့ၢ်လီၤ ညါန့ၣ် တၢ်ဒုးဆူၣ်ဝဲဒၣ်လၢနီၤ KNLA ဒီး PDF သုးပာ်ဖှိၣ်တဖၣ်ဒီးသုးမီၤစိရိၤဘၢၣ်စၢၤ တၢ်ဒုးဆူၣ်ဝဲဒၣ်ဒိၣ်မးအဂ့ၢ်န့ၣ် ပသ့ၣ်ညါဘၣ်လၢနီၤ လီၢ်ကဝီၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. လၢဖလူနီၤ သဝီခိၣ်ထံး တၢ်လီၢ်လၢမ့ၢ် ဆွ့ဒံကိ ပဒူစ့ဒံကိ တၢ်လီၢ်ဆူနီၤ တဲဝဲဒၣ် ပယီၤသုးတဖၣ်နီၤ လၢအဂီၤဂီၤဆၢကတီၢ်န့ၣ် စးထီၣ်ခးဝဲဒၣ်ကျိဖးဒိၣ်တဘိယူၢ်ဃီတကးဒံးဘၣ် မၤဝဲတၢ်ထီၣ်ဒုးအဃိန့ၣ်နီၤ ပသ့ၣ်ညါဘၣ်လၢနီၤ တၢ်ဒုးကဲထီၣ်ဝဲဒၣ်လၢ KNLA ဒီး ပယီၤသုးသ့ၣ်တဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်အဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. လၢတၢ်န့ၣ်အဃိသတးန့ၣ်ဒီး လၢမုၢ်ဂီၤဂီၤဂီၤခီဂီၤဂီၤဆၢကတီၢ်န့ၣ်နီၤ ပယီၤသုးသ့ၣ်တဖၣ်အံၤ အစးထီၣ်ခးဝဲဒၣ် ကျိဖးဒိၣ်ဃုဝီဒီးဃုဖျၢၣ် ဝံၤလီၢ်ခံ စဲးခးဝဲဒၣ်တဘိယူၢ်ဃီအဂ့ၢ်တကးဒံးဘၣ်အမဲာ်ညါဒၣ် လၢနီၤ ဆွ့ဒံကိ ဘူတူဖယါ ကိတကပၤစ့ၢ်ကီး ခးဝဲကျိဖးဒိၣ်ကျိဖိတပယူာ်ဃီအဂ့ၢ်န့ၣ် တ တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤနီၤ. လၢတၢ်န့ၣ်အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ စးထီၣ်ခးတၢ်ဒီးမၤဝဲတၢ်ထီၣ်ဒုးအဃိန့ၣ် တဲဝဲဒၣ် အဝဲလၢနီၤ တၢ်ကဟဲက့ၤဒိၣ်စိဒီးမၤန့ၢ်က့ၤ ကဟဲက့ၤဆီလီၤက့ၤအသးလၢတၢ်လီၢ်လၢအမ့ၢ်ဝဲနီၤ လၢအမ့ၢ်ဝဲနီၤ မ့ၢ်လပာ်တရိးနီၤ အပှၤမၤတၢ်လံၣ်တၢ်လီလၢ KNU နုာ်လီၤသမံသမိးဒီး နုာ်လီၤဖီၣ်ဝဲတၢ်လီၢ်သ့ၣ်တဖၣ် ကဟဲက့ၤဆ့ၣ်နီၤဆီလီၤသးဒီးဒိၣ်စိက့ၤဝဲအဂီၢ်န့ၣ် မၤဝဲတၢ်ထီၣ်ဒုးလီၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ဒီးလၢတၢ်န့ၣ်အဃိသတး ပသ့ၣ်ညါဘၣ်လၢတၢ်လီၢ်ဝဲအံၤန့ၣ်နီၤ ပှၤသ့ၣ်တဖၣ်အံၤနီၤ စးထီၣ်ဟူးဂဲၤဒီးမၤဝဲတၢ်ထီၣ်ဒုးန့ၢ်တ့ၢ်လံတလါဘျဲၣ်လံ ဘၣ်ဆၣ် တုၤခဲအံၤဆၢကတီၢ် ထီၣ်ဒုးဒီးမၤန့ၢ်ဝဲတဘၣ်အဃိနီၤ တၢ်ဒုးဆူၣ်ဝဲဖီမုၢ် ဒီးတကးဒံးဘၣ် လီၤဆီဒၣ်တၢ်မုၢ်နံၤဖဲနီၤ ဘၣ်ဖဲနီၤ 19 သီအနံၤန့ၣ် ဘၣ်ဝဲဖဲနီၤ ကညီနံၣ်ထီၣ်သီမုၢ်နံၤအဃိနီၤ ဖဲတၢ်ဒုးကဲထီၣ်ဝဲလၢခံခီဘၢၣ်စၢၤခါနီၤ တၢ်ဒုးဆူၣ်ဝဲအဃိဒီး ပှၤလၢမၤဝဲဒၣ်ကညီနံၣ်ထီၣ်သီသ့ၣ်တဖၣ်လၢဟဲဝဲလၢကျဲသ့ၣ်တဖၣ်န့ၣ်နီၤ ဘၣ်ဃ့ၢ်ကွံာ်ဝဲတၢ်ဒုးတၢ်ယၤအိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. လၢတၢ်ဃိသတးန့ၣ်ဒီး တဲဝဲဒၣ် ဖလူဒိၣ်ဒီးဖလူဖိနီၤ မ့ၢ်လပာ်နီၤ တကပၤစ့ၢ်ကီး ပယီၤသုးပှၤသ့ၣ်တဖၣ် စးထီၣ်တ့ၢ်လံလၢလါ December 15 သီ တုၤလၢလီၢ်ခံနီၤ မၤဝဲနီၤ တၢ်ဃုသ့ၣ်ညါပျၢ်ထီၣ်ဝဲဒၣ် drone ဒီး camera ဒီး drone နီၤ အတၢ်ဃုသ့ၣ်ညါတၢ်ထီလာ်သ့ၣ်တဖၣ်နီၤ အကလုာ်ကလုာ်ဒီးတကးဒံးဘၣ် ဟဲခးလီၤဝဲဒၣ်တၢ်ဒီး drone အဃိန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်တဆံးက့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. လၢတၢ်ဃိသတးန့ၣ်ဒီး ပှၤသ့ၣ်တဖၣ်အံၤ ဆၢကတီၢ်ခါအံၤန့ၣ်နီၤ သူဝဲဒၣ် drone လၢပတီၢ်ထီဒီး ဟးဃုသ့ၣ်ညါ ဟးဃုထံၣ်ဒီးဃုသ့ၣ်ညါဝဲဒၣ် KNLA ဒီးသုးပာ်ဖှိၣ်သ့ၣ်တဖၣ်အိၣ်တၢ်လီၢ် ဒီးမၤဝဲဒၣ်တၢ်ထီၣ်ဒုး ဒီးခးဝဲဒၣ်ကျိဖးဒိၣ်ကျိဖိ အိၣ်ဝဲဒၣ်တပယူာ်ဃီအဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. လီၤလီၤဆဲးဒုးနီၤ ပသ့ၣ်ညါဘၣ်လၢနီၤ ဆၢကတီၢ်ခဲအံၤန့ၣ်နီၤ လၢနီၤ ပယီၤသုးတကပၤနီၤ ပျၢ်လီၤဝဲဒၣ် ဒီးသူဝဲဒၣ် drone လၢအပတီၢ်ထီအါမး ဒ်အမ့ၢ်ဝဲဒၣ် kamikaze ဒီးပျၢ်ထီၣ်ဝဲ drone ဒီးဟးဃုသ့ၣ်ညါတၢ် ဟးဃုထီလာ်ဝဲဒၣ်တၢ် အိၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဖဲနီၤ အဝဲ ဆၢကတီၢ်မုၢ်နံၤအံၤနီၤ တဲဒၣ် လၢနီၤ မ့ၢ်လပာ်တကပၤနီၤ ခီဖျိလၢတၢ်ဒုးတၢ်ယၤဆူၣ်အဃိဒီးပယီၤသ့ၣ်တဖၣ်ဟးပျၢ်ထီၣ်ဝဲ drone ဒီးဟးခးဝဲ ဟဲတ့ၢ်လီၤဝဲဒၣ် drone အဃိန့ၣ်နီၤ ဖလူအပှၤဒူသဝီဖိနီၤ တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ဝဲအဂ့ၢ်တကးဒံးဘၣ်နီၤ လၢ KNLA ဒီးသုးပာ်ဖှိၣ်ပထံဖိသ့ၣ်တဖၣ်နီၤ ခီဖျိလၢပယီၤသုးတဖၣ် သူဝဲဒၣ် drone လၢပတီၢ်ထီဒီး ဟးဃုထီလာ်ဃုသ့ၣ်ညါဒီးခးဝဲကျိဖးဒိၣ်ကျိဖိ ဒီးသူဝဲ drone ဟဲစၢၤလီၤတၢ်အဃိန့ၣ်နီၤ လၢ KNLA ဒီး ပထံဖိတကပၤ အတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်န့ၣ် အိၣ်ဝဲဒၣ်လီၤအဂ့ၢ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. လၢတၢ်အဃိသတးန့ၣ် လီၤဆဲးတဲဝဲဒၣ် ယိၤကီၢ်ဒီးကီၢ်ပယီၤကီၢ်ဆၢ တၢ်လီၢ်ဃိၣ်ဃီၤတကဝီၤန့ၣ် လၢ KNLA ဒီးပယီၤသုးခံကပၤဘၢၣ်စၢၤ တၢ်ဒုးဆူၣ်ဝဲဒၣ်အဃိနီၤ လၢကီၢ်ကၠီၣ်တဲၣ်သုးတကပၤ ဖဲ December 18, 19 နံၣ် လၢထံဆၢကီၢ်ဆၢဒီတတီၤန့ၣ် ပာ်လီၤဝဲဒၣ်တၢ်ဘံၣ်တၢ်ဘၢဒီးအသုးကဘီယူၤဟါယံၤတဖၣ်န့ၣ်နီၤ ဟးလူၤစၢ်ဝဲဒၣ်ဒီးမၤဝဲဒၣ်တၢ်ဘံၣ်တၢ်ဘၢလၢအဝဲသ့ၣ်ထံဖိကီၢ်ဖိလၢ လၢကအိၣ်ဒီးတၢ်ဘံၣ်တၢ်ဘၢလၢ ထံဆၢကီၢ်ဆၢဒီတကတီၢ် ဒီတကျိၤ အဂ့ၢ်အိၣ်ဝဲန့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်ခဲအံၤစ့ၢ်ကီးလၢဖလူတၢ်လီၢ် နီၤ လီၤဆီဒၣ်တၢ်လၢဖလူတၢ်လီၢ်ဒီးဒူသဝီသ့ၣ်တဖၣ်န့ၣ်နီၤ ကညီနံၣ်ထီၣ်သီနီၤ လၢကမၤဝဲကညီနံၣ်ထီၣ်သီအဂီၢ် မၤဝဲတကဲထီၣ်တလိၣ်ထီၣ်ဘၣ်အမဲာ်ညါ လီၤဆီဒၣ်တၢ်လၢနီၤ DKBA စိၤဆံမံၤတၢ်လီၢ် ရၤမတံဝ့ၢ် ဒီး ကလံၤထံး ကလံၤထံးတကပၤနီၤ တၢ်လီၢ်လၢမ့ၢ်ဝဲဒၣ် စွ့ၤကိၢ်ကိၤ အခီပညီန့ၣ်စံးဝဲနီၤ လီၤလီၤဆဲးဆဲး တၢ်လီၢ်လၢမ့ၢ်ဝဲဖလူနီၤ ဖလူတကပၤန့ၣ်နီၤ တၢ်မၤ ကမၤဝဲကညီနံၣ်ထီၣ်သီအဂီၢ်န့ၣ် မၤဝဲဒၣ်တသ့ဘၣ် ဘၣ်ဆၣ်ဒၣ် မၤဝဲဒၣ်တၢ်သ့ထဲလၢ KNLA မ့ၢ် sorry DKBA နီၤ အသုးဝဲၤလီၢ်ခိၣ်သ့ၣ်အလီၢ်လၢမ့ၢ်ဝဲစိၤဆံမဲ ရၤမတံ ဒီးလၢတၢ်လီၢ်လၢမ့ၢ်ဝဲဆွ့ၣ်ကိၢ်ကိၤသ့ၣ်တဖၣ်န့ၣ် မၤဝဲဒၣ်ကညီနံၣ်ထီၣ်သီသ့ဝဲဒၣ်ထဲတၢ်လီၢ်သ့ၣ်တဖၣ်အံၤလီၤ. အဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ကဲ ဒီပုၢ်ဒီဝဲၢ်တၢ်ကစီၣ်ဖိခံယုၢ်ဒုးကအိၣ်ဒၣ်ထဲလီၤ. လီၤတဲာ်ဒီးကမူၤကမၣ်မ့ၢ်အိၣ်တခီနီၤ, ယဃ့ဝံသးစူၤဘၣ်ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤ. ဒီပုၢ်ဒီဝဲၢ်တံၤဖိသကိးဖိနီၤ, အဝဲတၢ်ကစီၣ်ဖိဒုးဒုးအိၣ်ဒၣ်ထဲလီၤ. ဒီးဃ့ဝံသးစူၤဘၣ်ဒီပုၢ်ဒီဝဲၢ်တံၤဖိသကိးဖိနီၤ လၢဒိကနၣ်ဝဲတၢ်ကစီၣ်ဖိသ့ၣ်တဖၣ်နီၤ, တဘၣ်လိာ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤလၢ subscribe ဖိတဂၤတဖျၢၣ်န့ၣ်တဂ့ၤနီၤ. အဃိန့ၣ် လီၢ်ခံကတၢၢ် စံးဘျုးဘၣ်သု မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူဒုၣ်ပူဒါကိးဂၤဒဲးန့ၣ်တက့ၢ်နီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤနီၤ.